လၢ လၢ လိၤန့ၣ် လိၤန့ၣ် ပှဲၤလီၤ ကဲဟဲကွၢ်ဒီးစူးခ့မၤသးဒ်လဲၣ်န့ၣ်, ဟဲကွၢ်ဒီးစူးခ့မၤသးဒ်လဲၣ်, ဘၣ်ဟးလိာ်ကွဲ, တဲဘၣ်မၤတၢ်လၢ အဝဲကလုာ်ဂီၤဘျီဘျီ ဘၣ်ဟးကသုၣ်ဒီးဘျီဘျီန့ၣ်, ကွၢ်လၢဘၣ်ဟံးန့ၢ်ဃီ အဝဲတၢ်အိၣ်ဘှံးသးတစဲးတမှဲးဘျီဘျီနီၤ, တနံၤညါကဲနဟးဟးဘျီဒုး နဟဲလိာ်ဃ့ကနီၤမ့ၢ်ဧါ, ကဲ တနံၤညါပထံၣ်လိာ်သးဒီး သရၣ်ကညီနီၤ, သရၣ်အဲၣ်ကညီ, KTLA သုးခိၣ်ကျၢၢ်, သုးခိၣ်ဝဲ, KTLA သုးခိၣ်နီၤ, ကဲတနံၤညါနဟဲလၢမ့ၢ်ဝဲခံ Wisconsin န့ၣ် နထံၣ်ဒီးပှၤကညီဖိသ့ၣ်တဖၣ်တၢ်အိၣ်သးမၤသးယဲလဲၣ်. မ့ၢ်တၢ်ဘျုးဒိၣ်မး, အဝဲ ယဟဲဘၣ်လၢကီၢ် USA မ့ၢ်ဝဲခံ Wisconsin ဒီး ပှၤကညီဖိသ့ၣ်တဖၣ် တူၢ်လိာ်ခီၣ်ဆၢဝဲဂ့ၤဂ့ၤဝါဝါ, ဟးလိာ်ကွဲစၢၤပှၤ, ဒီးလၢအချုးကျါ မ့ၢ်တချုးကျါဒီး ဘၣ်လၢဖံးလဲၣ်မၤမး, လၢအချုးကျါဟးလိာ်ကွဲစၢၤပှၤ ဒီးစၢၤပှၤ ဟဲဖဲကးဒံးတကးဒံး ကးဒံးတကးဒံး, အခဲအံၤဒီး မ့ၢ်လီၤဟးကွၢ်ဘၣ် မ့ၢ်ဝဲခံအဝဲနိၣ်နံၤ ပီၣ်လဲၣ်နံၤ, ပတဲလၢပီၣ်လဲၣ်နံၤနီၤ, အပကိးဟဲဒီးကတၢၢ်မ့ၢ်တထံၣ်ကျၢၤ, ဘၣ်မနုၤတခါန့ၣ် လဲၤတုၤလၢ Canada ညါ ပသ့ၣ်ညါဘၣ်, အဃိန့ၣ်ဒီး ပအဲၣ်ဒိးစံးဘျုးက့ၤဝဲဒၣ် ပပှၤကညီဖိလၢပဟဲအိၣ်ကိး ဒီး အဝဲ ဟ့ၣ်ပှၤတၢ်မၤဘူၣ်မၤတီၢ် ဆီၣ်ထွဲဝဲဒၣ် ပသုးမုၢ်သံၣ်ဘိ အဆီၣ်ထွဲဝဲဒၣ် မုၢ်မဲဖိဃဲ အဆီၣ်ထွဲဝဲဒၣ် နီၢ်ကစၢ်တၢ်လဲၤ လီၤတ့ၢ်လီၤအဃိန့ၣ် စံးဘျုးသုကိးဂၤဒဲးလီၤ. စံးဘျုးဘၣ် ကညီဖိမ့ၢ်ဝဲခံခဲလၢာ် ကစၢ်ဆိၣ်သုကိးဂၤဒဲး စးလၢသရၣ်ဒိၣ်သမါထီဒီးတုၤလၢမုၢ်မဲဖိဃဲ, စးလၢကီၢ်ခိၣ်ဒီးတုၤလၢမုၢ်မဲဖိဃဲပှၤဃ့ၢ်တၢ်ဖိ, ကစၢ်ဆိၣ်သုကိးဂၤဒဲး. တၢ်ဘျုး okay ပကလဲၤကွၢ်ဒီးတၢ်နီၤ လဲၤလီၤနီၤ. ဟဲလံ ဟဲလံ ဟဲလံ, ဟဲတုၤလံ ဟဲကွၢ်ဒီးတၢ် ဟဲတုၤနိၣ်နံၤလံ ဟဲလီၤတုၤနိၣ်နံၤကျါလံ, နိၣ်နံၤလံ နိၣ်နံၤလံ. ပကလဲၤတဆီတဆီကပျးန့ၣ်က့ၤ အဝဲနိၣ်ဆိးခ့တၢ်အိၣ်သး မ့ၢ်ဝဲခံ လဲၤ လၢန့ၣ် ဒီထီလၢန့ၣ် ဝဲတဘၣ်လၢမုၢ်လီၤနုာ်ဘၣ် မုၢ်ယဲၢ်ခွံဘိ, နကွၢ်ဖျါခွံဘိ, မုၢ်ယဲၢ်ခွံဘိနီၤ. ဆီလံ န့ၣ် ဘၣ်ဆၣ်ကညီဖိ တၢ်စံးဒ်န့ၣ်ဒၣ်တဂ့ၤ, သုကဝဲဒီး တၢ်ပစီပာ်လီၤန့ၣ်တဂ့ၤ, ဒ်ပပှၤကလုာ်ကညီ ကအိၣ်ဖျါထီၣ်အဂီၢ်, ဟံးဃာ်စုကဝဲၤကွဲးပျၢၤ စုလီၢ်ခံကွၢ်န့ၣ်တဂ့ၤ. ပှၤပိာ်ထီၣ်ပသးပသး, ပကညီကလုာ်ကိးဂၤ, မုၢ်တနံၤပကီၢ်ခံဒၣ် တီၢ်ဒံးကမ့ၢ်ဝဲပတၢ်, မုၢ်တနံၤဟီၣ်ခိၣ်ဒီဘ့ၣ် ကထံၣ်က့ၤကညီကလုာ် လၢအိၣ်ဒီးထံအကီၢ်, တၢ်စံးန့ၣ်တဂ့ၤ, ကညီခိၣ်နၢ်သ့ၣ် ဟံးဃာ်စုကဝဲၤ ကညီခိၣ်ဒုးဧၢ, ကၠီၤထၢသကိးပဒုၣ်ဒါ, မုၢ်ထီၣ်ထီၣ်ပနီၣ်တယၢ်, မုၢ်တနံၤပကီၢ်ခံဒၣ် တီၢ်ဒံးကမ့ၢ်ဝဲပတၢ်. ပှၤဒီးတၢ်လၢနိၣ်နံၤဝံၤလံ, ပက့ၤလီၤ, ပက့ၤလီၤ, ပက့ၤလီၤ. Okay, see you later. လၢတၢ်ဂီၤမူတဘဲၣ်ဒ်ကတၢၢ်ဖဲလီၤနီၤ. Okay, တၢ်ဘျုး, တၢ်ဘျုး. ကၠီၤထၢသကိးပဒုၣ်ဒါ, မုၢ်ထီၣ်ထီၣ်ပနီၣ်တယၢ်, မုၢ်တနံၤပကီၢ်ခံဒၣ် တီၢ်ဒံးကမ့ၢ်ဝဲပတၢ်, ပတၢ်စံးအလီၢ်တအိၣ်